ဃုနီၣ်ဝါပိာ်ဖီန့ၣ် ဝံၤလၢကိးဆၢဃုာ်ဃၣ်ဃၣ်လံ, တဲမးနီၤ လၢကိးဘံၣ်ကိးဆၢဃုာ်ဃၣ်ဃၣ်လံ, အအံၤပအိၣ်လၢကစၢၢ်ဒီခိၣ်ဒိလီၤက့ၤ, အန့ၣ်ဒဲကဝီၤပူၤ, ဒဲကဝီၤ လၢန့ၣ်ဟဲန့ၣ် လံာ်စီဆှံကၠိ, လံာ်စီဆှံကၠိ, အဝဲအံၤန့ၣ် လၢ ဃိသဲဖျၢၣ်, ဃိသဲဖျၢၣ်ဝဲန့ၣ်, ကျဲမုၢ်ဖျါကျုၢ်ဝဲန့ၣ် ဃိသဲဖျၢၣ်, ဝ့ၢ် အဝဲအိၣ်လၢကစၢၢ်ခိၣ် လဲၤဃုနီၣ်ဝါပိာ်ဖီလီၤ, လၢန့ၣ်ကနီၤလီၤဖဲ လၢ ဘုခိၣ်လ့ကျါလၢ မူအီၣ်ဒီးပျီတ့ၢ်, အန့ၣ် လၢန့ၣ်ကိးဆၢ ကိးဆၢ, အကိးဆၢလီၤ ဒီးဖျါဝဲန့ၣ်, အန့ၣ်ဃိသဲဖျၢၣ်, အအံၤ အဝဲန့ၣ်ကိးဆၢ, အန့ၣ် အဝဲန့ၣ်ကိးဆၢ ကိးဆၢ, ဒီးဖျါဝဲန့ၣ် အိၣ်လၢကစၢၢ်ဒီခိၣ်ပှၢ်, ပလံၤဟဲမၤတ့ၢ်